နၤလၢအဂ့ၤနီၤ လၢခရၢစိတပၤနီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ လီၤအံၤလီၤဘိခဲလၢာ် ယပှၤကလုာ်ကညီဖိနီၤ အီၣ်စိလီၤစဲကိးဒံး ပျၢၤဖိစီၤဖိန့ၣ် အီၣ်မီသးဖှံန့ၣ် ကဲ ယပှၤကလုာ်ကညီဖိခဲလၢာ်နီၤ မ်တၢ်ဟံးတၢ်တီကစၢ်ဆိၣ်ဂ့ၤသုခဲလၢာ်နီၤ ခိၣ်နၢ်သိဒူသရၣ်သမါတံၤသကိးနီၤ အဲၣ်သုယီၢ်ပာ်ကဲသုခဲလၢာ်နီၤ. တနံၤအံၤ အဝဲ 31 သီစ့ၢ်ကီးနီၤ လါမၤစးနီၤ 3 လါ 2025 ပှၤတနီၤနီၤဟဲသံကွၢ်ယၤမးနီၤ အဝဲဒၣ်တဲခရၢစိနီၤ အဝဲပဘၣ်ထံၣ်လၢ DKBA ကျိၣ်ထူဘီလၢ ဟဲနုာ်လီၤတဲဒၣ်လၢခၢၣ်စးမ့ၢ်ဂ့ၤ ခိၣ်နၢ်လၢဘၣ်မူဘၣ်ဒါ ဘၣ်ထံၣ်လဲၣ်တဲဝဲ တၢ်တဘျီဃီဒီးယတဲဃာ်ယမးနီၤ လၢယဒုးသ့ၣ်ညါထွဲဘၣ်သုးခိၣ်စံးဝါလၢ အၢၣ်လီၤယၤလၢကနုာ်လီၤဝဲလၢ Zoom meeting ဖဲတနံၤညါ အမ့ၢ်လီၤနီၤ ယအဲၣ်ဒိးတဲဒ်အံၤမးနီၤ အဝဲပသုးခိၣ်စံးဝါန့ၣ် အဲၣ်ဒိးနုာ်လီၤ လၢ Zoom meeting ဒီးအဲၣ်ဒိးကတိၤ ပာ်ဖျါထီၣ်နီၤ အဝဲသ့ၣ်တၢ်တီပာ်တၢ်ရဲၣ်တၢ်ကျဲၤနီၤ တၢ်ပညိၣ်လၢ ထံရူၢ်ကီၢ်သဲးမ့ၢ်ဂ့ၤနီၤ ဒီးကတိၤဟ့ၣ်ဂံၢ်ဘါပဝဲ ပှၤကလုာ်ကညီဖိသ့ၣ်တဖၣ်အဂီၢ်န့ၣ် အဝဲရဲၣ်ကျဲၤဒီးကတီၤဘၣ်က အဝဲတၢ်စံးတၢ်ကတိၤလၢပှဲၤလီၤ. အဝဲအၢၣ်လီၤယၤလီၤ. ဖဲတနံၤညါအံၤ ဂီၤခီဂီၤဂီၤန့ၣ် အဝဲဆှၢဃီၤတၢ်ကလုၢ်လီၤနီၤ. တဲဝဲဒၣ်လၢ တနံၤညါအံၤဂီၤခီအံၤနီၤ ပှဲၤနၣ်ရံၣ်လဲၣ်နီၤ လၢကီၢ်ကၠီၣ်တဲၣ်န့ၣ် တၢ်အိၣ်ဖှိၣ်ကနုာ်လီၤ. တၢ်ဆၢကတီၢ်ကဘၣ်ဖဲလၢ ခါဖဲလဲၣ်မး ယတဲအီၤလၢ 7 နၣ်ရံၣ် အဃိန့ၣ်ဒီး အဝဲပာ်သူၣ်ပာ်သး ဒီးယဆှၢဃီၤန့ၢ်အီၤဒီး Zoom ID meeting ဒီး passcode ခဲလၢာ်လီၤမးနီၤ. အဝဲဂုာ်ကျဲးစၢးဝဲလီၤ တဲယၤနီၤ ဘၣ်ဆၣ်ဖဲတၢ်အိၣ်ဖှိၣ်ပူၤလီၤ ပတထံၣ်အနုာ်လီၤစ့ၢ်ကီးဘၣ်. ဒီးပတထံၣ်လၢအဝဲသ့ၣ်ခၢၣ်စးတဂၤဂၤနုာ်လီၤတဲဒၣ်ဘၣ်. သနာ်က့ ဖဲတၢ်အိၣ်ဖှိၣ်ဝံၤန့ၣ် ယက့ၤကွၢ်ဝဲဆှၢန့ၢ်က့ၤတၢ်ကလုၢ်န့ၣ်နီၤ တၢ်ဂုာ်ကျဲးစၢးနီၤ သး try နီၤ တဘျုးဝဲယါနီၤ အဝဲမၢစ့ၢ်ကီးအပျဲၢ်လၢသ့ကီးလီၤဝါသ့ၣ်တဖၣ်နီၤ ဆီၣ်န့ၢ်အီၤနီၤ အဝဲ ID နီၤ အနီၣ်ဂံၢ်ဒ်သိးလၢယဆှၢဃီၤဒီး ယပာ်ဖျါထီၣ်စ့ၢ်ကီးလၢ ယ Facebook နာ်က့ အဝဲ screenshot ဃာ်န့ၢ်ဝဲနီၤ ကွၢ်ဝဲဃဲဃဲလီၤနီၤ အဝဲ ယ double check မုာ်နီၢ်လီၤနီၤ အဝဲတကမၣ်ဘၣ်နီၤ ဘၣ်ဆၣ်နာ်က့န့ၣ် အဝဲနုာ်လီၤဝဲဆီၣ်လီၤဝဲတဲဝဲဒၣ်န့ၣ် တန့ၢ်ဘၣ်နီၤ အ phone န့ၣ် အူတရံးမးနီၤ အူတရံးဒ်န့ၣ်လီၤတဲဝဲ တမ့ၢ်ထဲလၢသုးခိၣ်စံးဝါတဂၤဘၣ်နီၤ အဝဲဂုာ်ကျဲးစၢး အဝဲနုာ်လီၤတန့ၢ်ဘၣ်န့ၣ် အဝဲကဲဝဲဒၣ်လၢယသကိးတဂၤစ့ၢ်ကီး အိၣ်ဝဲဒၣ်လၢ Australia ဖဲလီၤ အိၣ်ဝဲဒၣ်လၢ Brisbane န့ၣ်နီၤ ဘၣ်ဆၣ်နာ်က့ အဝဲဂုာ်ကျဲးစၢး အဝဲနာ်က့နုာ်လီၤတန့ၢ်ဘၣ် တၢ်န့ၣ်အူတရံးလီၤတဲဝဲနီၤ ယတနၢ်ပၢၢ်ဘၣ်မးနီၤ တၢ်ကီတၢ်ခဲကဲထီၣ်သးဒ်န့ၣ်ဒီး တနီၤနီၤနုာ်လီၤတန့ၢ်ဘၣ်တဲနီၤ Zoom meeting ဝဲန့ၣ်နီၤ နာ်က့ပှၤနုာ်လီၤန့ၢ်ဒုးဒီဒူၣ်အထၢစ့ၢ်ကီးလီၤမးနီၤ တၢ်အိၣ်ဖှိၣ်တနံၤညါအဂ့ၢ်ကျိၤဒုဒီး လဲၤသးဘၣ်လၢၤဘၣ်စးမုၢ်နီၤ ပကနၣ်မုာ်နီၤ ပထံၣ်ဘၣ်စ့ၢ်ကီးအဝဲဒၣ်လၢ BGF သုးခိၣ်တ့ၢ်ဝ့န့ၣ် ကတိၤဟ့ၣ်ဂံၢ်ဘါတၢ်အိၣ်စ့ၢ်ကီးလီၤနီၤ လၢတၢ်အဲၣ်တၢ်ကွံတဘိလီၤမးနီၤ ဒီးလၢဘၢၣ်စၢၤဒု ပှၤလၢဖျဲးဒၣ်အိၣ်စ့ၢ်ကီးလီၤနီၤ အဝဲကျိဒိၣ်ထူဒုနုာ်လီၤဖျဲးဒၣ်အိၣ်တထံၣ်ကထံၣ်ယဲနီၤ အဲၣ်ဒိး အဝဲတဲဒၣ်မနုၤလဲၣ် ပတနၢ်ပၢၢ်နီၤ ဒီးကလုၢ်န့ၣ်သီၣ်ဒၣ်လၢဃါလဲၤလဲၤလီၤနီၤ နာ်က့ဘၣ်နီတမံၤဘၣ်နီၤ ဝၤဘျီတံၢ်က့ၤထီဘိလီၤ အဃိန့ၣ်ဒီး မ့ၢ်ပသုးခိၣ်စံးဝါဒု အဝဲဒၣ် ယဲယနာ်လၢကတဲဒၣ် ကဂုာ်ကျဲးစၢးဟ့ၣ်ဂံၢ်ဘါပှၤဒီးကပာ်ဖျါထီၣ်အဝဲသ့ၣ်တၢ်ထံၣ်တၢ်လဲၤကျဲလီၤနီၤ လၢထံကီၢ်ဒီးပှၤကလုာ်အဂီၢ်မ့ၢ်ဒၣ်တၢ်တီာ်ပာ်ဒ်သိးလၢပဝဲကီၢ်သူလ့ၤသုးမုၢ်ဒိၣ်အဝဲတၢ်ဆိကမိၣ်လီၤမးနီၤ လၢထံကီၢ်ဒီးပှၤကလုာ်အဂီၢ်လီၤ. ဘၣ်ဆၣ်နာ်က့ တၢ်ဂုာ်ကျဲးစၢးတဘျုးဘိညါတဲနီၤ ဆီၣ်ဝဲဒၣ်လီၤနီၤ ထြၢဝဲဒၣ်တစးဝီဘၣ်တဲ တန့ၢ်ဘၣ်တန့ၢ်ဘၣ်နီၤ အဃိန့ၣ်ဒီး ဘၣ်နီတမံၤဘၣ်နီၤ ယဝဲတမ့ၢ်ထဲလၢသုးခိၣ်စံးဝါတဂၤဘၣ် နုာ်လီၤတန့ၢ်ဘၣ်ဒီး ပှၤလၢအဂၤ ယသကိးဒၣ်လဲာ်အိၣ်ဒီးယၤဖဲမးန့ၣ်နီၤ နုာ်လီၤတန့ၢ်ဘၣ်အဃိန့ၣ် ယနၢ်ပၢၢ်လၢကဘၣ်မ့ၢ်တၢ်ဂ့ၢ်ကီတခါခါလီၤနီၤ လၢ အဝဲ Zoom meeting ခၢၣ်စးတခါခါသ့ၣ်ညါဘၣ်မးနီၤ နာ်က့ဒုလၢခံ အိၣ်ဒံးအံၤတၢ်မးနီၤ အဝဲတၢ်အိၣ်ဖှိၣ်န့ၣ် ကအိၣ်ဒံးဒီဒူၣ်ဒံးနီၤ ပကမၤဂ့ၤထီၣ်ဒံးနီၤ လၢခံဒီးအဝဲဒၣ်ပသုးခိၣ်စံးဝါနုာ်လီၤမ့ၢ်တန့ၢ်တခီဒီး ယဆိကမိၣ်သးလၢယကမၢကိးယၤ phone ဒီးယက join န့ၢ်အီၤကျဲတဘိဘိမး ဒ်သိးလၢနုာ်လီၤတဲတကိးကသ့ခါဆူညါအဂီၢ်လီၤနီၤ မ်ပကနၢ်ပၢၢ်စၢၤအဝဲသ့ၣ်စ့ၢ်ကီးနီၤ တမ့ၢ်တၢ်ဂ့ၢ်ကီဘၣ်နီၤ okay နီၤ အဝဲတနံၤညါမ့ၢ်ဒၣ်တၢ်တဘျီလၢနုာ်လီၤလၢ Zoom ဒီးဒီဒူၣ်ဒီထၢမုာ်လီၤနီၤ ဒီးပနၢ်ဟူဘၣ်ခိၣ်နၢ်သ့ၣ်တဖၣ်ကတိၤဟ့ၣ်ဂံၢ်ဘါတၢ်အါဂၤနီၤ ဒီးကဲနီၢ်ခိတၢ်ဂံၢ်တၢ်ဘါစ့ၢ်ကီးမးနီၤ okay နီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ တၢ်ကစီၣ်လၢယကလဲၤဝဲလီၤဆီတကဲးတမှဲၤမးနီၤ မ့တမ့ၢ်ဒီးသုပဲာ်ထံနီၤဖးက့ၤ ယဒိးန့ၢ်ဘၣ်တၢ်ကစီၣ်လၢ ပပှၤသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်အကျါလီၤမးနီၤ အဝဲတဲယၤဒ်အံၤ ဘၣ်ဃးလၢသုးက့လွံၢ် တကပၤန့ၣ်နီၤ အဝဲ လၢ ကမူးသွံပီကျိလၢန့ၣ်တခီမးနီၤ ခဲအံၤန့ၣ် ပသ့ၣ်ညါဘၣ်လၢ ကိးဝဲဒၣ်လၢသုးခိၣ်ကျ့ကျ့အိၣ်တဂၤမး သုးခိၣ်ကျ့ကျ့လၢအပူၤကွံာ် 2 နံၣ် 3 နံၣ်န့ၣ် မ့ၢ်ဒၣ် KTLA သုးဒ့ခိၣ်တဂၤစ့ၢ်ကီးလီၤ. သုးခိၣ်ကွံဟ့ၣ်အီၤလီၤလီၢ်လၤမူဒါ ဘၣ်ဆၣ်လၢခံလီၤဝဲယီၤကဒါအံၤဘီ အဝဲပာ်ဖှိၣ်သးဒီးအဝဲဒၣ်ဖါတံၢ်ခိၣ်ရၢၢ်လီၤ က့ၤလီၤမၤသကိးဒီးအဝဲဒၣ်သုးရ့ၣ် 10 ကၠီပှၢ်သ့ၣ်ဖှဲးမးနီၤ. ခဲခဲန့ၣ် ပနၢ်ဟူဘၣ်လၢအဝဲသုးခိၣ်ကျ့ကျ့န့ၣ်နီၤ အဝဲ ကဒုးအိၣ်ထီၣ်ဝဲဒၣ် အဝဲ KNU ဝဲဒၣ်သုးရ့ၣ်ခွံတဲဝဲနီၤ. တၢ်လၢ KNU န့ၣ် ပသ့ၣ်ညါအိၣ်တုၤဖဲ သုးရ့ၣ်လၢသုးက့ခွံနီၤ. တၢ်လၢ KNU န့ၣ် ပသ့ၣ်ညါဘၣ်ညီနုၢ်လၢပဂီၢ်ဆံးခါန့ၣ် အိၣ်ဒၣ်တုၤလၢသုးက့နွံလီၤနီၤ. သုးက့တၢတုၤလၢသုးက့နွံ ဘၣ်ဆၣ်လၢခံလီၤမူဂ့ၤန့ၣ် လဲၤလီၤအိးထီၣ်ဝဲဒၣ်သုးက့ဃိးတဘ့ၣ်နီၤ. လၢအဝဲဒၣ်သုးက့လွံၢ်ဒီးသုးက့ဃု လီၤဝဲဒၣ်လၢ အဝဲပီၣ်လဲၣ်တကပၤမးနီၤ အဝဲဒၣ်သုးက့ဃိးနီၤ. ဖဲန့ၣ်မူဂ့ၤလဲၤအိးထီၣ်ဝဲဒၣ် ဒီးယၤနၤမးနီၤ ဖဲန့ၣ်ဒုးအိၣ်ထီၣ်ဝဲဖဲန့ၣ်တဘ့ၣ်နီၤ. သုးက့ဃိးတဲဝဲ ခဲခဲအံၤဒီး ပနၢ်ဟူကဒီးလၢသုးခိၣ်ကျ့ကျ့ ကအိးထီၣ်ကဒါဝဲဒၣ် KNU သုးက့ခွံတဘ့ၣ်ဒီးနီၤ. အိးထီၣ်တံၢ်တံၢ်အီၤနီၤ အသုးက့ဘ့ၣ်ဒ်အါဒီးဒ်ဘံဘူလီၤနီၤ. ထဲနွံဘ့ၣ်န့ၣ်မးန့ၣ် တအါဒီးကအီအါန့ၣ် ဒီဒူၣ်ဒီး အီတံၢ်တံၢ် အီတုၤလၢဘ့ၣ် 10 12 ဘ့ၣ်ဝဲလီၤနီၤ. တဒါစ့န့ၣ်စ့ကတၢၢ်လီၤနီၤ. မ့ၢ်ကကိညါလီၤစဲးဖိဧါနီၤ သုးက့ဒ်အါလီၤဒီး မ့ၢ်ကကိညါစဲးဖိဧါနီၤ. အဃိန့ၣ် ခဲကဲပနၢ်ဟူဒ်န့ၣ်မးနီၤ အဝဲဒၣ်လၢသုးခိၣ်ကျ့ကျ့ဒီး အဝဲသုးရ့ၣ် 10 ပှၤသ့ၣ်တဖၣ် ကအိးထီၣ်ဝဲဒၣ်သုးက့ခွံတဘ့ၣ်ကဒီးဒီး ဘၣ်ဃးလၢ KNU အတၢ်ပၢတၢ်ပြးန့ၣ်နီၤ. အဝဲဂုၤအါထီၣ်တၢ်လီၢ်ဒီး အဝဲကအိးအါထီၣ်ဝဲဒၣ်သုးက့တဘ့ၣ်ကဒီး တဲဝဲဒ်န့ၣ်မးနီၤ သုးက့ခွံတဲဝဲနီၤ. အဃိန့ၣ်ဒီးပာ်သူၣ်ပာ်သးယါနီၤ ကွၢ်လၢကအီဝဲန့ၣ်နီၤ. မ့ၢ်ကဲဘျုးလၢပပှၤကလုာ်အဂီၢ်ဒီး ပသးခုနီၤ မ်သုတကဲဘျုးလၢဒုၣ်ဒါအဂီၢ်တဂ့ၤယါနီၤ. ဒီးဟုဘ့ၣ်ဟုသးစ့ၢ်ကီး ပှၤဘၣ်ဟ့ၣ်အီၤ သဝီဖဲ အဝဲအိၣ်တၢ်လီၢ်ဖဲဖဲ ကမူးသွ့အပီၣ်ကျိသ့ၣ်တဖၣ်န့ၣ်အီၤဒ်န့ၣ်ဒီး ပှၤသဝီဖိန့ၣ် ဘၣ်ဆီၣ်ထွဲအဝဲသ့ၣ်မးနီၤ လၢကအိးထီၣ်သုးက့ခွံန့ၣ် အဝဲဒၣ်ဟံၣ်တဖျၢၣ်န့ၣ်ဟုသးန့ၣ် အဝဲ စ့န့ၣ် အဝဲစ့န့ၣ် 15 ကလီၢ်နီၤ ဟံၣ်တဖျၢၣ်န့ၣ်စ့န့ၣ် ဝဲတကလီၢ် 5 ကလးဟီ ဘၣ်ယၤလီၤဂာ်ဘၣ် နာ်က့ကမျၢၢ်ဒီး ဟ့ၣ်အီၤတအိၣ်ဘၣ် တနီၤနီၤဒီး ဟ့ၣ်ဝဲအိၣ်လၢအဆွေမျိုးသ့ၣ်တဖၣ်မး မ့ၢ်လၢ ထံဖိကီၢ်ဖိကမျၢၢ်တခဲတၢ်နးနးလီၤမးနီၤ ကမၤစၢၤဆီၣ်ထွဲအီၤဒ်တန့ၢ်ဘၣ် တဲဝဲဒ်န့ၣ်မးနီၤ ဘၣ်ဆၣ်နာ်က့အဝဲသ့ၣ် ဃ့ဝဲဒ်န့ၣ်မးနီၤ ဟံၣ်တဖျၢၣ်န့ၣ် တကလီၢ် 5 ကလးလီၤဂာ်ဘၣ် ပဘၣ်ဟ့ၣ်မၤစၢၤဆီၣ်ထွဲအဝဲသ့ၣ် သုးမုၢ်သံၣ်ဘိတၢ်အီၣ်တၢ်အီဒီး မ့ၢ်အိးထီၣ်သုးက့ခွံဖဲ ဟီၣ်ကဝီၤဖဲပီၣ်ကျိကမူးသွ့ဖဲန့ၣ်မး သီၣ်ဘၣ်ယၤဖဲန့ၣ်မးနီၤ တၢ်အံၤတကွဲးလီၤတံၢ်ဘၣ်ဝဲတၢ်လီၢ်တၢ်ကျဲဟီဒီး နာ်က့သုးက့လွံၢ်ဟီၣ်ကဝီၤဖဲအဝဲသ့ၣ်အိၣ်ဆိးလီၢ်ကျဲန့ၣ်လီၤ. အဝဲဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ် တၢ်တခါအံၤဒီး ပကမၤယါလီၤနီၤ သုးက့ဒီးတုၤဖဲသုးက့နွံဒီး KNU ဒုးအိၣ်ထီၣ်န့ၣ် အဘၣ်လံဒီးနီၤ အါသုးက့ဃိးဒီးဝံၤလၢခဲကအါထီၣ်သုးက့ခွံတဘ့ၣ်ကဒီး တယၤတဘၣ်လၢယဲနီၤ အဝဲန့ၣ်သုပဲာ်ထံနီၤဖးက့ၤအီၤလၢ အဂ့ၤကတၢၢ်တဘိဝံၤလီၤနီၤ အဝဲန့ၣ်သုးခိၣ်ကျ့ကျ့အဝဲတၢ်ဖံးတၢ်မၤ ခဲခဲအံၤဒ်န့ၣ် မူဂ့ၤဒီး အဝဲဒၣ်ယၤနဲၣ်ဟီဒ်န့ၣ် အဝဲတဟဲလီၤလၢကမူးသွ့ပီၣ်ကျိတက့န့ၣ်လၢၤဘၣ်. အိၣ်ဝဲဒၣ်လၢယ့တကပၤလၢအဝဲဒၣ် လီၤဝဲဒၣ်လၢ ပှၤလဲၤလၢ ပလီၤတၢ်ပၢလၢန့ၣ်တကပၤမးနီၤ လၢသုးက့လွံၢ်ဒီးသုးက့ဃုဆၢလၢန့ၣ်တကပၤ အိၣ်ဝဲ လၢအခၢၣ်စးခဲခဲန့ၣ် ပှၤလၢကနုာ်လီၤစံယိၤတၢ်နီၤ မၤဘံဘူတၢ်ဒီးအိၣ်ဝဲဒၣ် ပျဲလီၤဝဲဒၣ် ကျ့ကျ့တဂၤ လၢသုးရ့ၣ် 10 ကျါဒ်န့ၣ် သုးခိၣ်ကျ့ကျ့သ့ၣ်တဖၣ် မ့မ့ၢ်လၢ အဝဲဒၣ်မူဂ့ၤခီၣ်ထံးအီၤဒီး ညီနုၢ်ဒ်သိးသုသ့ၣ်ညါထံမူ ထံမူဒီးကျ့ကျ့ခံဂၤဒီးခံဂၤဒီး အဝဲသ့ၣ်အီၤဒီး ဟံးမူဒါ လၢကဘၣ်ဟးစံယိၤထံဖိကီၢ်ဖိကမျၢၢ်ဒီး လၢအကျါပၣ်ဃုာ်ဒီးဝဲဒၣ်သူမဲတဂၤစ့ၢ်ကီးနီၤ. သူမဲနာ်က့မူဂ့ၤပှၤစ့ၢ်ကီးလီၤနီၤ. အဝဲန့ၣ်တဘျီခါဝဲလဲၤလံအီၣ်သုးခိၣ်ဆၣ်ကညီ သုးခိၣ်ဆၣ်ကညီဘျးသီးနီၤ. သူမဲနာ်က့န့ၣ်ယ့ၢ်လီၤ. ဖဲဖဲ အဝဲ သုးခိၣ်ကိးဝဲဒၣ်လၢ PDF အသုးခိၣ်အူကၠိ အပှၤထၢတၢ်ဖိတၢ်သွဲ ဖဲကမူးသွ့အပီၣ်ကျိဖဲန့ၣ်တတီၤ ဒီးအဝဲသ့ၣ်ဆီလီၤက့ၤထၢတၢ်ဖိတၢ်သွဲအိၣ်ဖဲန့ၣ်တက့ၢ်နီၤ. ဘၣ်ဆၣ်နာ်က့ဝဲ ထၢဝဲယံာ်ထီၣ်လီၤ ဘၣ်ဒီးလီၤဂာ်လၢ သူမဲန့ၣ် ကွၢ်ဝဲဒၣ်တလိၤမဲာ်တလိၤနါဘၣ်ဒီးနီၤ အဝဲသ့ၣ်လဲၤဒွဲၣ်အူဝဲဒၣ် PDF အူကၠိအဝဲဒၣ်အစခါ အဝဲအဂ့ၢ်မးနီၤ ဖဲဆီလီၤတၢ်ဖိတၢ်သွဲအဂ့ၢ်ကျဲပူၤန့ၣ်နီၤ. အဃိန့ၣ် အဝဲအူကၠိလၢ PDF သ့ၣ်တဖၣ်ဒီး သးတမုာ်ယံၤဘၣ် အဝဲသ့ၣ်မ့ၢ်ဒၣ်ပှၤမၤသကိးတၢ်က့လီၤမး အသုဖှဲးန့ၣ်နီၤ. တဲဝဲဒၣ်လၢ KNU ဒီးထၢတၢ်ဖိတၢ်သွဲန့ၣ်ဒီး ပဝဲဒၣ် PDF တဖှဲးထၢတန့ၢ်ဒီး မၤယါလီၤ. အဃိန့ၣ် အဝဲသ့ၣ်ဒွဲၣ်အူဝဲဒၣ်အူကၠိ အဝဲဒၣ် အဝဲတၢ်သမံသမိးလီၢ်လၢ ထၢတၢ်ဖိတၢ်သွဲန့ၣ်မးနီၤ အဝဲန့ၣ်သူမဲသ့ၣ်ဖှဲးမးနီၤ မူဂ့ၤပှၤ သုးရ့ၣ် 10 သ့ၣ်ပှၤလီၤနီၤ. ခဲန့ၣ်မၤသးလၢ PDF အူကၠိသ့ၣ်န့ၣ် သးတမုာ်ဝဲသ့ၣ်စ့ၢ်ကီးဘၣ်နီၤ တၢ်ဘၣ်ဂ့ၤအိၣ်က့ၤတကဲးတမှဲၤနီၤ. Okay ယၤနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲတၢ်ဂ့ၢ်တၢ်ကျိၤလီၤဆီလၢအဂုၤအဂၤမ့ၢ်အိၣ်ဒိၣ်ဒိၣ်မုၢ်မုၢ်ဒီး တၢ်ဘံဘူဆှဲးဆှဲးမ့ၢ်အိၣ်ထီၣ်ဒီး ပကတဲအါထီၣ်ခါဆူညါမးနီၤ. ခဲခဲလၢလီၤဆဲးအီၤဒီး အဝဲယကတဲပာ်စၢၤပှဲၤအံၤမးနီၤ. လၢပ KTLA ကျါနာ်က့ တၢ်ဘံဘူဆှဲးဆှဲးအိၣ်တကဲးတမှဲၤအံၤနီၤ ဘၣ်ဆၣ်သနာ်က့အီၤဒီး တၢ်ဂ့ၢ်တၢ်ကျိၤဒီး ပပှဲၤထံပဃိထံ လီၤတံၢ်လီၤဆဲးတအိၣ်ဒံးဘၣ်အဃိန့ၣ်ဒီး ပတဲဖျါသုတသ့တက့ၢ်ဘၣ်နီၤ. ပမ့ၢ်နၢ်ပၢၢ် တၢ်စံးဆၢနီၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမ့ၢ်အိၣ်မ့ၢ်ဟဲထီၣ်လီၤဒီး ပကတဲကျၢၤ ပကဒုးတဲဟူလီၤက့ၤသးလၢဆူမဲာ်ညါကဒီးနီၤ. အဝဲန့ၣ်လီၤမ့ၢ်ဒၣ်တၢ်ကတိၤ ဒုးသ့ၣ်ညါက့ၤပှၤကလုာ်ကညီဖိသ့ၣ်တဖၣ်နီၤ တၢ်ကစီၣ်တနံၤညါအံၤ အိၣ်ဒၣ်ထဲအံၤလီၤနီၤ. အလီၤတူၢ်လီၤဆီဂုၤဂၤမ့ၢ်အိၣ်ကဒီး ပကတဲအါထီၣ်ကဒါခါဆူညါနီၤ. ဒီးပှဲၤထံနီၤဖး တၢ်လၢယတဲသ့ၣ်တဖၣ်နီၤ. မ်တၢ်ဃူတၢ်ဖိးအိၣ်ဒီးပဝဲပှၤကညီဖိခဲလၢာ်နီၤ. တၢ်ဘျုးလီၤ ယွၤဆိၣ်ဂ့ၤသုခဲလၢာ် အိၣ်ဆူၣ်အိၣ်ချ့နီၤ.